ပဆၢဂ့ၤဆၢဝါလိာ်ပသကိးပသး ဟါလၢအဂ့ၤကိးဂၤဒဲးလီၤ. ပသးခုဒိၣ်မးလၢပအိၣ်ဒီးကစၢ်ဖိမုၣ်ဖိခွါ လီၤဆီဒၣ်တၢ်မ့ၢ်တုၤလၢမုၢ်လွံၢ်နံၤဟါခီန့ၣ် မ့ၢ်ဝဲဒၣ် ပမၤလိဝဲဒၣ်ကစၢ်ယွၤအကလုၢ်ကထါလီၤ. ဒီးဘၣ်သ့ၣ်သ့ၣ် တၢ်သံကွၢ်ဒုးကအိၣ်ထီၣ်လီၤ. ပဝဲသ့ၣ်တဖၣ် ဘၣ်မနုၤအဃိ ပဘၣ်မၤလိကစၢ်ယွၤအကလုၢ်ကထါ လီၤတနွံတဘျီလဲၣ်, ဘၣ်သ့ၣ်တၢ်သံကွၢ်ကအိၣ်လီၤ. မုၢ်လွံၢ်နံၤအံၤန့ၣ် ပပာ်ဝဲဒၣ် လၢပှၤလၢအဲၣ်ဒိးဟဲဝဲဒၣ် လၢတၢ်လီၢ်တတီၤအံၤအဂီၢ်ကိးဂၤဒဲးဟဲဝဲသ့န့ၣ်လီၤ. မ့မ့ၢ်မုၢ်တနံၤ ပဝဲဒၣ်လၢ home cell လၢညါမိၢ်ဟံၣ် ပမၤလိဝဲဒၣ် Bible study, မုၢ်ခံနံၤန့ၣ်လၢပညါကနဲထံမိၢ်ဟံၣ်, ဒီးမုၢ်ခံနံၤသးစၢ်သရၣ်ဟ့ၣ်သးမၤလိန့ၢ်အီၤဖဲအံၤန့ၣ်လီၤ. မ့ၢ်မုၢ်သၢနံၤန့ၣ် ပအိၣ်ဒီးမုၢ်သၢနံၤတၢ်ဘူၣ်တၢ်ဘါဒီးတၢ်ထုကဖၣ်တဲာ်နံၤ, မုၢ်လွံၢ်နံၤ တၢ်ချုးလီၤမုၢ်လွံၢ်နံၤတသီလီၤ. မ့ၢ်ယဲနံၤသးစၢ်သ့ၣ်တဖၣ်ကၠီၣ်တၢ်သးဝံၣ်အဃိန့ၣ်လီၤ. အဃိန့ၣ် တနံၤညါအံၤ ပဝဲ လၢ ပမ့ၢ်ကစၢ်အဖိမုၣ်ဖိခွါလီၤဆီဒၣ်တၢ် ပဝဲလၢအနၢ်ပၢၢ်ဝဲကစၢ်ယွၤအသိၣ်လိပှၤဒ်သိး ယဲဆိၣ်ဂ့ၤယပာ်သူၣ်ပာ်သးထီဘိလီၤ. အိၣ်ဒၣ်ကစၢ်ယွၤပာ်မူယၤအဃိယမူလီၤ. အဃိန့ၣ် ကစၢ်ယွၤအဂီၢ်တၢ်လၢယမၤအီၤသ့ မ့ၢ်တၢ်မနုၤလဲၣ်. ယမံကွဲသရၣ်သမါသ့သၢ ဘၣ်ဆၣ်ယပာ်အီၤဒ်မ့ၢ်ဝဲဒၣ် ယနီၢ်ကစၢ်ဒၣ်ယဲ တၢ်လၢပဘၣ်ဟ့ၣ်ဆၢက့ၤကစၢ်ယွၤ တၢ်ဆိၣ်ဂ့ၤတခါအဃိန့ၣ် မ့ၢ်တချုးမး အါတက့ၢ်ပကွဲသရၣ်သမါအဂုၤအဂၤသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဟါဒီးဆၢကတီၢ်နၣ်ရံၣ်အံၤ လံာ်စီဆှံ လၢပကမၤလိဒီးဟံးန့ၢ်သကိးအီၤ ဒ်တနံၤညါအံၤ ပဘၣ်ဒ့ခွါသရၣ်ဖးထီၣ်ဝဲဒၣ်အသိးန့ၣ် မ့ၢ်ဝဲဒၣ်လံာ်စီဆှံတဆၢ လၢအနဲၣ်ဖျါဝဲဒၣ် တၢ်တဲဆိဝဲဒၣ်ပကစၢ်ခရံာ် လၢအတၢ်ဟဲ ဒီးကမၤမုာ်က့ၤ ပှ့ၤက့ၤ အုၣ်က့ၤခီၣ်က့ၤဟီၣ်ခိၣ်တဘ့ၣ်အံၤ, ဒီးကဆီတလဲကွံာ် ဖၣ်ဆါဆူခိၣ်သလုး, တၢ်သးအုးဆူတၢ်သးခု, တၢ်ဂံၢ်ဆံးဘါစၢ်ဆူတၢ်လၢတၢ်ပှဲၤ, တၢ်ကတၢၢ်ဆူတၢ်မုၢ်လၢ်, တၢ်သံဆူတၢ်မူ, တၢ်ဒဲးဘးဆူတၢ်အုၣ်က့ၤခီၣ်က့ၤ အအံၤ, အဃိန့ၣ် တဟါညါအံၤမုာ်ဘၣ်ယၤဒိၣ်မး, ဖဲယ study ဝဲဒၣ် ကစၢ်ယွၤအကလုၢ်ကထါအံၤဒီး ယသးခု လၢကစၢ်ယွၤကတိၤဆိတၢ်ဒီးယၤ, ဒီးယနာ်သပှၢ်ကတၢၢ် လၢတဟါညါအံၤကတိၤစ့ၢ်ကီးတၢ်ဒီးသုန့ၣ်လီၤ. တၢဒီးခံ, ပမ့ၢ်ဖးဝဲဒၣ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ဘၣ်ဃးဒီး တၢ်ထူၣ်ဖျဲးအဂီၢ်တၢ်အုၣ်က့ၤခီၣ်က့ၤဝဲန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်အံၤန့ၣ် ပအဲၣ်ဒိးမၤလိဝဲဒၣ် လီၤဆီဒၣ်တၢ်အဆၢဖိ 3 န့ၣ် မ့ၢ်တၢ်ဂ့ၢ်သ့ၣ်တဖၣ်လၢအတဲပှၤဒ်လဲၣ်. ဖဲပကထံၣ်ဘၣ်ဒၣ်တၢ်ကတိၤတဲဒၣ်ဒ်လဲၣ် ယကပာ်လီၤ တၢ်လၢပှၤအသူၣ်အုးသးအုးလၢစံယိၣ်အပူၤအဂီၢ်, တၢ်လၢ တၢ်သူၣ်အုးသးအုး မ့ၢ်တၢ်တခါလၢ အဟဲစိာ်န့ၢ်ပှၤ တၢ်တမုာ်တလၤ, ဘၣ်ဆၣ်မ့မ့ၢ်စံယိၣ်န့ၣ် မ့ၢ်ဝဲဒၣ်တၢ်လီၢ်တခါ လၢအပာ်ဖျါထီၣ်ဝဲဒၣ် ယွၤအပှၤအုၣ်က့ၤခီၣ်က့ၤအလီၢ်တၢ်ပနီၣ်, အဃိသတးသုဝဲဒၣ်ကစၢၢ်စံယိၣ် ထံၣ်ဘၣ်သုဝဲဒၣ်တၢ်မၤနၢၤအပနီၣ်န့ၣ်လီၤ. ဒီးတၢ်လၢဘၣ်သူၣ်ဘၣ်သးအံၤဖံတခါန့ၣ်တဲလဲၣ်, ဒ်သိးယကဟ့ၣ်လီၤအခိၣ်သလုးလၢဖၣ်ဆါ, အခီပညီန့ၣ် တနံၤညါအံၤတၢ်လၢဖၣ်ဆါ တုၤပအိၣ်ဝဲဒၣ်လၢဖၣ်ဆါအဖီခိၣ်န့ၣ် ချါလီၤ, ပကိးဒၣ်လၢချါအဖီခိၣ်န့ၣ်, ပမ့ၢ်တဲဝဲဒၣ်န့ၣ် ဒ်သိးခဲအံၤပှၤဒွဲၣ်ကွံာ်သဝီ, ပှၤဒွဲၣ်ကွံာ်ဝဲဒၣ်ဟံၣ်အိၣ်တ့ၢ်ဒၣ်ချါသ့ၣ်တဖၣ်, ဒီးပကထံၣ်ဘၣ်ဝဲဒၣ်စ့ၢ်ကီး နအိၣ်ဆၢထၢၣ်လၢချါအဖီခိၣ်လၢတၢ်မနုၤမးတအိၣ်လၢၤအံၤဒၣ်လဲာ်, ကစၢ်ယွၤအဲၣ်ဒိးသ့ၣ်ညါဒၣ် နအိၣ်လၢချါအဖီခိၣ်အံၤဒၣ်လဲာ်န့ၣ်, ဆူခိၣ်သလုးအထံးန့ၣ် နမုၢ်လၢ်တၢ်လၢအီၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် သိပ္ပံပညာရှင် Thomas Edison အဝဲဒၣ် မဲာ်အုၣ်အီၣ်ကွံာ်ဝဲဒၣ် အစက်ရုံဒီတဖျၢၣ်ဖဲအဝဲဒၣ် ပာ်ဖှိၣ်ဒီးမၤလိ ပာ်ဖှိၣ်ဒီးမၤလိဝဲဒၣ်, ပကထံၣ်ဘၣ်ဝဲဒၣ် မဲာ်အုၣ်အီၣ်ကွံာ်အီၤဘျီန့ၣ် ပှၤဆိကမိၣ်အဘျီဒ်ပှၤအံၤဒ်ကပျုၢ်လီၤ. ဖဲန့ၣ်အဝဲဒၣ်ဟးလၢချါတခါအံၤအဖီခိၣ်, ဒီးအဝဲဒၣ်တဲဝဲဒၣ်ဒ်လဲၣ်, ယတၢ်တကဲထီၣ်, ယတၢ်တလၢထီၣ်ပှဲၤထီၣ်သ့ၣ်တဖၣ် အခ့မဲာ်အုၣ်အီၣ်ကွံာ်လၢာ်လံ. အဃိန့ၣ် တၢ်လၢယကစးထီၣ်အခ့န့ၣ် အိၣ်တ့ၢ်ဒၣ်တၢ်ကဲထီၣ်လိၣ်ထီၣ်တၢ်လီၤ. အဃိန့ၣ် လၢချါအံၤန့ၣ် ပာ်ဖျါထီၣ်လၢတၢ်အကီကတၢၢ်, လၢတၢ်မုၢ်လၢ်လၢာ်အဆၢကတီၢ်, လၢတၢ်မနုၤမးတအိၣ်လၢအဆၢကတီၢ်အံၤန့ၣ် တနံၤညါအံၤ ကစၢ်ယွၤကမၤန့ၢ်ပှၤ တၢ်လၢအဘီၣ်အညီ လၢအအိၣ်ဒီးတၢ်အိၣ်မူ လၢအကဲထီၣ်တၢ်လၢတၢ်ပှဲၤန့ၣ်လီၤ. ဘၣ်မနုၤအဃိ ယဘၣ်တဲဒ်အံၤလဲၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤဒၤဝံး ဖဲလံာ်စီဆှံပာ်ဖျါဝဲဒၣ် ဖဲပကထံၣ်ဘၣ်ဝဲဒၣ် ဖဲခံၡမူၤအ့လး အဆၢဒိၣ် 12 န့ၣ် ပကထံၣ်ဘၣ်ဒၣ်တၢ်ဂ့ၢ်မနုၤလဲၣ်န့ၣ် ဖဲအဝဲဘၣ်ကမၣ်ဒီးနီၢ်ပၤဘးသၡ့ဘး, နီၢ်ဘးသၡ့ဘးန့ၣ် ပကထံၣ်ဘၣ်ဝဲဒၣ် ဝံနၤသးဟဲဆူအအိၣ်, ဒီးတၢ်လၢယဖးကစၢ်ကလုၢ်ကထါတတီၤအံၤဒီး ပအဲၣ်ဒိးဒုးသ့ၣ်ညါစ့ၢ်ကီး ကစၢ်ယွၤအတၢ်မ့ၢ်တၢ်လီၤ. ပှၤကညီကိးဂၤဒဲးန့ၣ် မၤကမၣ်တၢ်သ့လီၤ. တၢ်လၢစီၤဒၤဝံးမၤကမၣ်တၢ်ဒ်လဲၣ်အချိန်လဲၣ်. ပှၤလဲၤဒုးတၢ်, ဒီးပှၤပာ်တ့ၢ်အီၤလၢလီၢ်ခံ, ပှၤတဲစီၤပၤဧၢ, နဲနဘၣ်အံးထွဲကွၢ်ထွဲထံကီၢ်အဃိသတးန့ၣ် တဘၣ်လဲၤထီၣ်တၢ်ဒုးတဂ့ၤ, အိၣ်တ့ၢ်ဒီးပှၤ ဒီးအဝဲဒၣ် ပကထံၣ်ဘၣ်ဝဲဒၣ် ဆၢကတီၢ်လၢတချုးမၤကမၣ်ဒံးတၢ်အဆၢကတီၢ်န့ၣ် အမဲာ်ချံတလဲၤကျ့ၣ်ကွၢ်ဒံး နီၢ်ဘးသၡ့ဘးအလုၢ်ထံဆၢကတီၢ်န့ၣ် အဝဲဒၣ် ဆိကမိၣ်ဝဲဒၣ် ကဘၣ်တ့ကစၢ်ယွၤအတၢ်လုၢ်ဟံၣ်ဒ်လဲၣ်န့ၣ်လီၤ. ယဘၣ်မၤကစၢ်ယွၤအတၢ်လုၢ်ဟံၣ်ဒ်လဲၣ်, ယကဘၣ်ပာ်ထီၣ်န့ၢ်ကစၢ်ယွၤအတၢ်လီၢ်ဒ်လဲၣ် ဖဲအဆိကမိၣ်တၢ်အခါ, ဒီးပမ့ၢ်တဲန့ၣ် ဝံနၤသးဟဲ, စီၤပၤဧၢ, မၤတၢ်လၢအိၣ်လၢနပူၤခဲလၢာ်န့ၣ် မ့ၢ်ကစၢ်ယွၤဟ့ၣ်နၤတၢ်ထံၣ်လီၤ. ပမ့ၢ်တဲဝဲဒၣ် ဆၢကတီၢ်ဒ်န့ၣ်အဆၢကတီၢ်, အဝဲဒၣ်ဆိကမိၣ်တၢ်အယံၤဒီးအဝဲဒၣ် လဲၤလ့ၣ်လိၤဘၣ်လၢအနီၢ်အမဲာ်ညါဒီးမး ထံၣ်ဝဲဒၣ် တၢ်တခါအံၤလၢပမ့ၢ်တဲ ဒုးမၤကမၣ်အီၤန့ၣ်လီၤ. တမ့ၢ်အဝဲဆိကမိၣ်တၢ်အၢဘၣ်နီၤ, ဆိကမိၣ်ကမၤကစၢ်ယွၤအတၢ်လုၢ်ဟံၣ်ဆၢကတီၢ်လီၤ. အဝဲဒၣ်မၤကမၣ်တၢ်, ဒီးခီဖျိလၢဝံနၤသးန့ၣ် ကစၢ်ယွၤတဲအီၤဒ်အံၤ, ပကဖးကွၢ်လံာ်စီဆှံအဂ့ၢ်ဒ်လဲၣ် ပမၤလိကစၢ်ယွၤအကလုၢ်ကထါအဃိသတးန့ၣ်, ခံၡမူၤအ့လး 12, ခံၡမူၤအ့လး အဆၢဒိၣ် 12, အဆၢဖိ 8 န့ၣ် ပကထံၣ်ဘၣ်ဝဲဒၣ်, တဲဝဲဒၣ်ဒ်လဲၣ်, ပကဖးသကိး, အဂ့ၢ်ဒ်လဲၣ် ပမၤလိကစၢ်အကလုၢ်ကထါအဃိန့ၣ်လီၤ. တဲဝဲဒၣ်ဒ်လဲၣ်, ဒီးယဟ့ၣ်လီၤနၤလၢနကစၢ်အဟံၣ်, ဒီးနကစၢ်အမါတဖၣ်ဆူနသးနါပှာ်, ဒီးယဟ့ၣ်လီၤနၤလၢအံၣ်စရ့လးဒီးယူဒၤအဟံၣ်, ဒီးမ့ၢ်ဆံးကဲၣ်ဆိးဒီး ယကဟ့ၣ်လီၤနၤဒ်အံၤဒ်နုၤလီၤ. ကစၢ်ယွၤကိးဂၤအဲၣ်ဒိးဟ့ၣ်တၢ် ယဟ့ၣ်လီၤနၤလၢယူဒၤ, တၢ်ဖဲန့ၣ်အခါယူဒၤဒီး, ပယဟ့ၣ်လီၤနၤလၢအံၣ်စရ့လး, အံၣ်စရ့လး 12 ဒူၣ် ယဟ့ၣ်လီၤနၤခဲလၢာ်ခဲဆ့လီၤ. ဒီးမ့ၢ်ဆံးဘၣ်ဒံးလၢနဂီၢ်န့ၣ် ယသးကဟ့ၣ်ဒံးနၤဒံး, နမါယဟ့ၣ်နၤလၢလၢလီၢ်လီၢ်, နထံနကီၢ်ယဟ့ၣ်နၤလၢလၢလီၢ်, မ့ၢ်ဆံးဘၣ်ဖဲယကဟ့ၣ်ဒံးနၤဒံး, မ့ၢ်လၢနမၤကမၣ်ယၤအဃိန့ၣ် အဝဲကမၤကမၣ်ဝဲဒ် မၤသံဘၣ်ဝဲဒၣ်စီၤအူရံယၤန့ၣ် ပကထံၣ်ဘၣ်ဝဲဒၣ်လီၤ. ဒီးပကထံၣ်ဘၣ်လၢလံာ်စီဆှံ တဲဒၣ်နမၤဒ်နမၤကမၣ်ခူသူၣ်တၢ်လီၤ. ဘၣ်ဆၣ်ယကဒုးအိၣ်ဖျါထီၣ်လၢပှၤခဲလၢာ်အမဲာ်ညါန့ၣ်လီၤ. ဖဲန့ၣ်တၢ်စံၣ်ညီၣ်န့ၣ်န့ၣ် ဖိသၣ်လၢအဝဲဒၣ်ဒိးန့ၢ်ဘၣ်ဒၣ်လၢနီၢ်ဘးသၡ့ဘး ပမ့ၢ်တဲဒၣ် အဖိခွါတဂၤအံၤန့ၣ် ကစၢ်ယွၤတီၢ်အီၤ ခီဖျိလၢစီၤဒၤဝံးမၤကမၣ်ဘၣ်တၢ်အဃိန့ၣ်, ဒီးပကထံၣ်ဘၣ်ဖဲန့ၣ် တၢ်မၤအသးဒ်လဲၣ်န့ၣ် ဖဲပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်, မ့ၢ်လၢအဝဲဒၣ်မၤကမၣ်တၢ်အဃိသတးန့ၣ် ယွၤအကလူးတီၢ်ဝဲဒၣ်ဖိသၣ်န့ၣ်ဒီး ဖိသၣ်န့ၣ်ဆါထီၣ်ဝဲဒၣ် နးနးကလဲာ်ဘူးကသံလီၤ. တၢ်ကီတၢ်ခဲ လၢဝဲဒၣ်အဂီၢ်န့ၣ်လီၤ. ဖဲန့ၣ်န့ၣ် အဝဲဒၣ်လၢဖိသၣ်တဂၤအံၤအဂီၢ်န့ၣ် အဝဲဒၣ်လဲၤလီၤဝဲဒၣ်လၢဖးဆါကျါ, ကၤထီၣ်ဝဲဒၣ် အီကံတၢ်ပီၢ်ယၢ်လီၤသးဒီးဖှံသးလၢဖးဆါ, ကစၢ်ယွၤဧၢ သးကညီၤယၤ တၢ်လၢပှၤအံၣ်စရ့လးမ့ၢ်ကၤဝဲဒၣ် တၢ်ပီၢ်ယၢ်လီၤသး, အီကံန့ၣ်မ့ၢ် ဃ့ဆီၣ်လီၤသးလၢကစၢ်ယွၤအမဲာ်ညါ အဝဲသ့ၣ်ကၤထီၣ်ဝဲဒၣ်အီကံ ဒီးအဝဲဖှံသး, ဒီးဖဲန့ၣ်ပှၤလဲၤကိးမးတန့ၢ်နီတဂၤ အခီပညီန့ၣ် တနံၤအံၤတုၤပတဲဝဲဒၣ် ကျါ ဖးဆါ မ့ၢ်ဝဲဒၣ်တၢ်တခါလၢတၢ်မုၢ်လၢ်တအိၣ်ဘၣ်, တၢ်တခါလၢတၢ်အကီကတၢၢ်ကဆၢကတီၢ်န့ၣ် ဝဲဒၣ်ဖှံသးလၢဖးဆါ, ဒီးဃ့ကညးတၢ်န့ၣ်လီၤ. ပှၤလၢအမၤတၢ်လၢနီပူၤသ့ၣ်တဖၣ် သးကညီၤဘၣ်ဒၣ်စီၤပၤ, ဒီးတုၤအဝဲသ့ၣ်သ့ၣ်ညါဖိသၣ်သံဘျီမး, အံၤဘျီပျံၤတၢ်ခဲလၢာ်ခဲဆ့, တဲဝဲတဘူၣ်နီတဂၤလၢၤဘၣ်. တၢ်ဆါမးမ့ၢ်တူၢ်ဘၣ်ဝဲထဲအံၤန့ၣ် မ့ၢ်သံဒံးစီၤပၤ တၢ်ကထီၣ်အီၤ ဘၣ်သ့ၣ်သ့ၣ်ဆှီၣ်သ့, အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တၢ်ဂ့ၢ်တနီၤနီၤန့ၣ် နတဲတဖျ့ဘၣ်, ပှၤတနီၤနီၤဆှီၣ်ကဲထီၣ်သးသ့. အဃိန့ၣ် ပှၤသ့ၣ်တဖၣ်အံၤန့ၣ် ပကထံၣ်ဘၣ်ဒၣ် တဲထီၣ်သးတံတိတံတီဟ့ၣ်, ပတဲဖျ့ကစီဒီဧါ. ဖဲန့ၣ်စီၤဒၤဝံးနၢ်ဟူထွဲဝဲဒၣ် သုတဲတၢ်မနုၤလဲၣ်, ဖိသၣ်သံလံ. ပှၤဆိကမိၣ်ဝဲဒၣ်လၢစီၤဒၤဝံး အဝဲဒၣ်တမ့ၢ်အိၣ်ကသ့ဆိးကသ့လၢၤဘၣ်. ဖဲန့ၣ်အခါအဝဲဒၣ် တလဲကွံာ်ဝဲဒၣ်အီကံသ့ၣ်တဖၣ်လၢတၢ်ပီၢ်ယၢ်အီကံခဲလၢာ်, ကၤထီၣ်က့ၤစီၤပၤအကူသိးဂ့ၤဂ့ၤကလဲာ်, ပှၤကမၢကမၣ်လီၤ. တဲဝဲဒၣ်ဒ်လဲၣ်, လၢဖိသၣ်သုတသံအဂီၢ် ယဃ့ကညးတၢ်ဝံၤလံ. အခဲအံၤကစၢ်ယွၤဘၣ်သးကိးက့ၤအီၤလံအဃိန့ၣ် ယသးအုးစ့ၢ်ယၤအလီၢ်တအိၣ်လၢၤဘၣ်. အဝဲဒ်ထဲက့ၤလၢၤဘၣ်အိၣ်ဒၣ် ယကဘၣ်က့ၤဆူအအိၣ်လီၤ. တုၤပတဲဖးဆါ, ကျါ, ဟီၣ်ခိၣ်, မ့ၢ်ဝဲဒၣ်တၢ်ပီၢ်ယၢ်လီၤသးလၢအမ့ၢ်တၢ်ကီကတၢၢ်ဆၢကတီၢ်လီၤ. အဃိတနံၤညါအံၤစ့ၢ်ကီးန့ၣ် ယနာ်သပှၢ်ကတၢၢ် ပက့ၤကွၢ်ဝဲဒၣ်ဒ်သိး ယၤမၠူအီၤအသဝီစါ, ပက့ၤဒ်သိးလၢၢ်ဒိၣ်ကျဲစါန့ၣ် က့ၤနကွၢ်ဝဲဒၣ်ထဲအံၤ တၢ်လီၤကမၢကမၣ်ထိၣ်ဒ်ပီၢ်ထီၣ်နၤ, နကွၢ်န့ၣ် ထိၣ်လၢဝါတဂီၤဒီဒူၣ် တၢ်မတၤမၤခးအီၤဒိၣ်လဲၣ်န့ၣ်, အိ ထိၣ်သ့ၣ်တဖၣ်အံၤထံၣ်အါထီၣ်မနုၤညါ, ညၣ်န့ၣ်က့ၤဆိကမိၣ်ကအါထီၣ်, အဃိပှၤတနီၤအဲၣ်ဒိးက့ၤခွဲးညၣ်ကမ့ၢ်တၢ်ဂ့ၢ်သ့ၣ်တဖၣ်အံၤ, ပထံၣ်ဘၣ်လၢတၢ်မနုၤလဲၣ်, ပှၤကညီတအိၣ်လၢဃုလါဘျီန့ၣ် ယကွၢ်အ့ၣ်ထိၣ်ကျါအါထီၣ်မနုၤ, ဝံၤဒီးနကွၢ်စ့ၢ်ကီးသ့ၣ်တကျါန့ၣ် နဝဲၢ်သ့ၣ်တဖၣ်ထီၣ်ဘံအီၤ, ယဆိကမိၣ် ဒီပုၢ်ဝဲၢ်သ့ၣ်တဖၣ် ပမ့ၢ်က့ၤခဲကၢၢ်န့ၣ် တၢ်မနုၤမး, ယဆိကမိၣ်ကဒ်သိးဒၣ်ပက့ၤလၢတၢ်သပီၢ်ကလါကဒ်န့ၢ်ဘၣ်ယၤလီၤ. ဆိအခဲအံၤန့ၣ် ပဘၣ်က့ၤစးလၢအခီၣ်ထံးလီၤ. အခဲအံၤန့ၣ် မ့ၢ်ကွၢ်ဒၣ်န့ၣ် ပမ့ၢ်ကွၢ်ဒၣ်န့ၣ် အခဲအံၤန့ၣ် အဝဲဒၣ်တလဲထီၣ်က့ၤအသး သ့ၣ်ညါဝဲလံ. အဝဲဒၣ်ဆီတလဲကွံာ်အသးန့ၣ်လီၤ. အဃိန့ၣ် တနံၤအံၤတုၤပတဲဒၣ်ဖးဆါလၢမ့ၢ်ကျါ, နအိၣ်ဝဲဒၣ်လၢတၢ်မုၢ်လၢ်လဲၢ်အဆၢကတီၢ် လၢတၢ်ကီတၢ်ခဲအဆၢကတီၢ် တနံၤအံၤမတၤမၤမၤစၢၤနၤတသ့လၢအဆၢကတီၢ်လၢ်လဲၣ်န့ၣ်, တနံၤအံၤကစၢ်ယွၤတဲဒၣ်မနုၤလဲၣ်, ယကဆီတလဲဖးဆါဆူခိၣ်သလုးနၤဧိၤ. ဖးဆါဆူခိၣ်သလုး တမ့ၢ်ခိၣ်သလုးဆူဖးဆါနၤဝဲမၤဝဲသ့နီၤ, ဘၣ်ဆၣ်ဖးဆါလၢခိၣ်သလုးန့ၣ်လီၤ. ဒီးပကကွၢ်ဝဲဒၣ် တၢ်လၢစီၤပၤဒၤဝံးန့ၣ် အတၢ်အိၣ်မူန့ၣ် ပကထံၣ်ဘၣ်တၢ်လီၤဆီမၤအသးဖဲတလါစီဆှံ လဲၤဟံးက့ၤတလါစီဆှံအဆၢကတီၢ်န့ၣ် ခံၡမူၤအ့လးအဆၢဒိၣ် 6 န့ၣ် ပကထံၣ်ဘၣ်ဒၣ်ဖဲစ့ၢ်ကီး တၢ်မနုၤမၤအသးတခါလဲၣ် ပကထံၣ်ဘၣ်ဒၣ်ဖဲန့ၣ် အဝဲဒၣ်ဖဲဟဲက့ၤစီၤတလါစီဆှံဒီးပှၤဂီၢ်မုၢ်သ့ၣ်တဖၣ်စံးထီၣ်ပတြၢၤကစၢ်ယွၤန့ၣ် အဝဲမ့ၢ်စီၤပၤ ကၤစီၤပၤအဂ့ၢ်လီၤ. ဘၣ်ဆၣ်ဖဲတလါစီဆှံဟဲက့ၤဘျီဃီန့ၣ် အဝဲဒၣ်ကူထီၣ်သိးထီၣ်ဝဲဒၣ်တလါစီဆှံ ကဲ ပကဖးစၢ်ကွၢ် ခံၡမူၤအ့လးအဆၢဒိၣ် 6, ဆၢဒိၣ် 6 ဒီးအဆၢဖိ 13, 14, ဖဲန့ၣ်သုကထံၣ်တၢ်တခါ, တနံၤညါအံၤ ပကပာ်သူၣ်ပာ်သးသကိးတၢ်ဂ့ၢ်တခါအံၤနီၤ, စီၤဒၤဝံးအခီၣ်ကါသ့ၣ်တဖၣ်သ့လီၤအဲၣ်လီၤ. တဲဝဲဒၣ်ဒ်လဲၣ်, ဒီးတုၤပှၤလၢအစိာ်ယွၤအတလါခါတၢ်ဃုဘျီ, ဒီးတၢ်မၤအသးလၢအဝဲဒၣ်လုၢ်ဂီၤဖံး, ဒီးတၢ်အဘီၣ်လီၤ. ဒီးစီၤဒၤဝံးဂဲၤကလံၣ်လၢယွၤအမဲာ်ညါ, ဒီးအဂံၢ်အဘါခဲလၢာ်, ဒီးစီၤဒၤဝံးကံၢ်တူာ်အသးလၢအ့ပိဖီဝါကစှၤလီၤ. ဘ့ၣ်လီၤကွံာ်စီၤပၤအီကံခဲလၢာ်လီၤ. ကၤမတၤအီကံလဲၣ်, ပှၤစံးထီၣ်ပတြၢၤတၢ်အီကံ, အကၤဝဲဒၣ် အီကံဖီဝါကစှၤ. စီၤပၤကဘၣ်ကၤဝဲဒၣ်အီကံခါအံၤန့ၣ်, ပမ့ၢ်တဲလၢ ပမ့ၢ်လၢနီအကျိာ်န့ၣ် တကြၢး ဘၣ်ဆၣ်အဝဲသ့ၣ်ညါဒၣ် အဝဲတမ့ၢ် ကစၢ်ယွၤအမဲာ်ညါတမ့ၢ်တၢ်နီ ဝံၤတတဲကါထီၣ်ကဝဲၤပှဲၤကါဒံးလီၤလဲၣ်. တကါ, ခံကါ, သၢကါ, လွံၢ်ကါ, ယဲၢ်ကါ, ဃုကါဘျီစးထီၣ်မၤမလဲၣ်. စံးထီၣ်ပတြၢၤတၢ်လုၢ်န့ၣ်လီၤ. အဃိတနံၤညါအံၤ ပဝဲပကါတံၢ်မးအကါကါလံ ယလဲၤထီၣ်လၢစၢဘၢ လၢလၢမထံး ယလဲၤစိာ် phone လၢ iPhone ပူၤန့ၣ် ဟဲအိၣ်တခါ အဝဲတနံၤတနံၤနကါခီၣ်ကါပှဲၤကါလဲၣ် ကွဲးဃာ်ခဲလၢာ်လီၤ line မ့မ့ၢ်လီၤန့ၣ် ယကါဝဲဒၣ် 26,000 ဘျဲၣ် တၢ်ဒီး line တမံၤတနီၤ ဆိုတော့ ယဆိကမိၣ်ကအါန့ၢ်ဝဲဒၣ်န့ၣ်န့ၣ်လီၤ. မ့ၢ်ပစံးထီၣ်ပတြၢၤကစၢ်ယွၤလၢပခီၣ်ကါ ဃုကါအဖီခိၣ်ဧါ. အဃိန့ၣ် ပကထံၣ်ဘၣ်ဝဲဒၣ် လၢကစၢ်ယွၤအမဲာ်ညါန့ၣ် စီၤဒၤဝံးန့ၣ် တၢ်လၢစံးထီၣ်ပတြၢၤလီၤ. စံးထီၣ်ပတြၢၤကစၢ်ယွၤလၢာ်ဂံၢ်လၢာ်ဘါ ဒ်သိးပှၤသးဝံၣ်တၢ်ဖိ ပှၤဂဲၤကလံၣ်ဖိတဂၤလီၤ. အမါထီၣ်မၤကွၢ်လၢတၢ်ထူၣ်ဖျိ စီၤပၤတဂၤမ့ၢ် ပမ့ၢ်တကွဲး အန့ၣ်အလၤကပီၤတအိၣ်ဘၣ်, ဘၣ်မနုၤဃိဘၣ်ကၤထီၣ်အီၤဒ်လဲၣ်, ဘၣ်ဟးဝဲဒၣ်သညိးသပှၢ်န့ၣ် အက့ၤဂဲၤကလံၣ်နးန့ၢ်ဒံးပှၤဂၤဒံး, ဒီးပကထံၣ်ဘၣ်ဝဲဒၣ် တၢ်စံးထီၣ်ပတြၢၤယွၤန့ၣ် အရ့ဒိၣ်ထဲလဲၣ်န့ၣ် စီၤဒၤဝံးစံးထီၣ်ပတြၢၤယွၤလၢာ်သူၣ်လၢာ်သးလၢအမါ လၢအမ့ၢ်စီၤလူးအဖိမုၣ် ကွၢ်အီၤဒီး ဒုၣ်ဒွဲၣ်ဘၣ်လၢအဝဲဒၣ်တၢ်စံးထီၣ်ပတြၢၤကစၢ်, မါတဂၤန့ၣ် ဘၣ်တၢ်ကၢလီၤ တၢ်ကးတံာ်ဃာ်အဒၢလီၤတုၤလၢအသံလၢအဖိတအိၣ်, အဃိန့ၣ် အဝဲဒၣ်ကၤဝဲဒၣ်ဖီဝါကစၢ်အီၤ စံးထီၣ်ပတြၢၤကစၢ်ယွၤလီၤ. အဃိန့ၣ်တုၤပတဲဝဲဒၣ်အီကံ လၢထၢၣ်တၢ်ကံးညာ် လၢပှၤကၤလၢဖးဆါဆၢကတီၢ်အိၣ်အသိးန့ၣ် စီၤဒၤဝံးဖဲစံးထီၣ်ပတြၢၤကစၢ်ယွၤန့ၣ် ကၤထီၣ်ဝဲဒၣ် ပှၤစံးထီၣ်ပတြၢၤတၢ်အီကံန့ၣ်လီၤ. အဃိန့ၣ် အါထီၣ်ဆၢကတီၢ်နၤအံၤန့ၣ် တၢ်လၢပမၤလိန့ၢ်ဘၣ်ဝဲဒၣ် ဒီးတဟါညါအံၤ ပဝဲသ့ၣ်တဖၣ် လၢပအိၣ်လၢကစၢ်ယွၤအမဲာ်ညါအံၤန့ၣ် ပဝဲသ့ၣ်တဖၣ် ပကအိၣ်ဒီးတၢ်ဆိကမိၣ်အါမးလီၤ. ဘၣ်မနုၤအဃိ ထံဒီတကီၢ်တကျါမး ပဝဲမးဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံလဲၣ်. ဘၣ်မနုၤအဃိ ပှၤအါဂၤတကျါမး ပဝဲသ့ၣ်တဖၣ် ဘၣ်မနုၤအဃိ ဘၣ်ဆူးဘၣ်ဆါလဲၣ်. ဘၣ်မနုၤအဃိ ပှၤအါဂၤအကျါမး ပဝဲသ့ၣ်တဖၣ် ပအိၣ်ဒီးတၢ်ဃံးတၢ်စ့လဲၣ်. တဟါညါအံၤအဂီၢ် တၢ်စံးဆၢ ပကထူၣ်ဖျဲးလီၤ. ကဲ, ပကမၤလိသကိး တၢ်ဂ့ၢ်လၢဟးထီၣ်ဆၢကတီၢ်နၣ်ရံၣ်အံၤ လၢလံာ်စီဆှံတဆၢအံၤအဖီလာ်န့ၣ် တၢ်လၢကစၢ်ယွၤန့ၣ် တသးပ့ၤနီၣ်နၤနီတဘျီဘၣ်. ကစၢ်ယွၤန့ၣ် နၤနအိၣ်ဒီးတၢ်ကအုကစွါ, တၢ်ကီတၢ်ခဲ, အနးကတၢၢ်အကီကတၢၢ်တုၤဒၣ်လဲာ်နအိၣ်လၢချါအပူၤဧါ, လၢဖးဆါအကျါ, လၢတၢ်သးအုးကတၢၢ်အကျါ, ကစၢ်ယွၤတသးပ့ၤနီၣ်နၤဘၣ်. ပတၢ်ဂ့ၢ် ကစၢ်ယွၤတသးပ့ၤနီၣ်နၤဘၣ်. ကဲ ပကကွၢ်လံာ်စီဆှံတဆၢ, ယၡါယၤ 49 အဆၢဖိ 15, 16, ပမ့ၢ်ထံၣ် ပကဖးသကိးန့ၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါ မ့ၢ်တၢ်မူ, ဒီးနီၤဖးတၢ်အကံၢ်, ဒီးတၢ်အစီဒီး မ့ၢ်နးလၢအကနၣ်အံၣ်ခံကပၤလၢာ်လီၤ. 15, 16 တဲလဲၣ်, ပိာ်မုၣ်ကသးပ့ၤနီၣ်အဖိ, လၢအအီၣ်နုၢ် တုၤအတသးကညီၤဘၣ်အဒၢလီၢ်အဖိန့ၣ်ဘၣ်. အဝဲန့ၣ်ဒၣ်လဲာ် ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ, ယတသးပ့ၤနီၣ်နၤဘၣ်. ယတသးပ့ၤနီၣ်ဘၣ်နၤဘၣ်. ကွၢ်ကွၢ်, ယကွဲးလံနၤလၢ ယစုညါသးအလိၤ, ဒီးနခိၣ်ဒုးအိၣ်ဝဲလၢယမဲာ်ညါတထံၣ်ဃီလီၤ. တသးပ့ၤနီၣ်ပှၤဘၣ်. အဃိန့ၣ် ဟးဒီးဆၢကတီၢ်နၤအံၤ ပကကွၢ်လၢလံာ်စီဆှံပူၤ ပှၤတဂၤ အဂ့ၢ်န့ၣ် ဖျါဝဲဒၣ်ဖဲ ခံၡမူၤအ့လးအဆၢဒိၣ် 9 န့ၣ်လီၤ. အမံၤဝဲဒၣ်ဒ်လဲၣ်န့ၣ် စီၤမဖံးဘိၡ့းန့ၣ်လီၤ. ပနၢ်ဟူဘူးတၢ်ထီဘိလီၤ. ဘၣ်ဆၣ်တဟါညါအံၤ ကစၢ်ယွၤထိၣ်ဟူးထိၣ်ဂဲၤယသးလၢ ပကဟ့ၣ်ဂံၢ်ဟ့ၣ်ဘါလိာ်ပသး လၢပှၤဂံၢ်စၢ်ဘါစၢ်တဂၤအံၤအဂ့ၢ်န့ၣ်လီၤ. တၢ်လၢစီၤမဖံးဘိၡ့း ပကကွၢ်က့ၤဝဲဒၣ် ခီဖျိလၢ ထံကီၢ်တၢ်ပူထီၣ်အိၣ်အဃိသတး တၢ်လၢစီၤမဖံးဘိၡ့းန့ၣ် မျိုးရိုးန့ၣ် စီၤပၤမျိုးရိုး, စီၤပၤစီၤစီလူးအဖိခွါစီၤယိၤနၤသၣ်, စီၤယိၤနၤသၣ်အဖိခွါစီၤမဖံးဘိၡ့း, ပှၤအံၤကဘၣ်ကဲထီၣ်စီၤပၤမုၢ်တနံၤ, စီၤစီလူးအံၤစီၤယိၤနၤသၣ်, စီၤယိၤနၤသၣ်အံၤစီၤမဖံးဘိၡ့း, ဘၣ်ဆၣ်ဖဲထံကီၢ်တၢ်ဒုးတဘျီန့ၣ် အဝဲဒၣ်အသးအိၣ်ဒံးဒၣ် 5 နံၣ်လီၤ. တသ့ၣ်ညါဒံးတၢ်ခဲလၢာ်လံ. တၢ်ဒုးကဲထီၣ်, ဒီးတၢ်ဒုးတဘျီန့ၣ် အဖုဒီးသံ, အပၢ်ဒီးသံ, စီၤမဖံဘိၡ့အိၣ် 5 နံၣ်လီၤ. ပှၤဘၣ်ဃ့ၢ်လၢသးသမူအဂီၢ်အဃိသတးန့ၣ်, ပှၤလၢအပၢတၢ်တဂၤန့ၣ် ဃ့ၢ်စီၤဒီးလီၤဃံၤ လီၤဃံၤဒီးမ့ၢ်တဲလၢအဖုၣ်န့ၣ် စီၤမဖံဘိၡ့အခီၣ်တခီအံၤန့ၣ် တဂ့ၤနီတခီလၢၤ, အဝဲသ့ၣ်. အဃိန့ၣ် ပှၤပာ်ဝဲဒၣ်စီၤပၤလၢကကဲထီၣ်စီၤပၤတဂၤ ဖဲအပၢ်ဒီးအဖုသံန့ၣ်, စီၤပၤလၢအထီၣ်အသီတဂၤ တၢ်ဘံၣ်တၢ်ဘၢတအိၣ်လၢၤဘၣ်အဃိ ပှၤမၤလဲၤပာ်အီၤလၢဝ့ၢ်ဆံးဆံးဖိတဝ့ၢ်, အဝ့ၢ်န့ၣ်တမ့ၢ်မံၤဟူသၣ်ဖျါဘၣ်, ပတနၢ်ဟူစ့ၢ်ကီးမံၤနါစိၤကွၢ်, ဖဲအဆၢဖိ 4 ဖဲန့ၣ်, အဝဲဘၣ်လဲၤအိၣ်ဝဲဒၣ်လၢ မၤကံၣ်အဟံၣ်လၢဝိၤတဘၣ်လီၤ, လိၤတဘၣ်လီၤ. ပတနၢ်ဟူနါစိၤဘၣ်တၢ်ဂ့ၢ်တခါအံၤ, ဝ့ၢ်ဆံးဆံးဖိတဝ့ၢ် လၢတမံၤဟူတသၣ်ဖျါ ဘၣ်လဲၤစၢ်မၠဲၣ်အသးဖဲန့ၣ်, စီၤမဖံဘိၡ့ ဆိကမိၣ်ကွၢ်, အဝဲဒၣ်အတၢ်အိၣ်မူ အခီၣ်တဂ့ၤနီတခီဘၣ်. ဒီးနမ့ၢ်ကွၢ်က့ၤကဒီး အဝဲဒၣ်တသဲးလိၤ, စီၤပၤအသီတဂၤမ့ၢ်ထီၣ်န့ၣ် မ့ၢ်လၢစီၤပၤအမံၤအဃိန့ၣ် အဝဲပာ်ဖျါထီၣ်အသးတသ့နီတဘျီဘၣ်. ပှၤမ့ၢ်သံကွၢ် နပၢ်မတၤလဲၣ် တဲတမ့ၢ်ကဘူၣ်ဘၣ်. ဒီးပှၤအံၤ ပမ့ၢ်တဲဒၣ် မံဘၣ်မဲာ်, မံဘၣ်မဲာ်. ဒီးပှၤတဂၤအံၤဘၣ်လဲၤအိၣ်လၢဝ့ၢ်ဆံးဆံးဖိတဝ့ၢ်, ဘၣ်စၢ်မၠဲၣ်အသး, ပာ်ဖျါထီၣ်သးတဘူၣ်ဘၣ်, ကမံမီၢ်ဝဲဒၣ်လၢမုၢ်တနံၤကကဲထီၣ်စီၤပၤလီၤ. မံမီၢ်ဝဲဒၣ်လၢအခွဲးတမ့ၢ်ကိးလၢၤဘၣ်န့ၣ်, နအီၣ်ပာ်သံနသးကဲထီၣ်စီၤပၤဒ်လဲၣ်. ဘၣ်ဆၣ်တၢ်လၢယအဲၣ်ဒိးတဲတနံၤအံၤန့ၣ် ကစၢ်ယွၤတသးပ့ၤနီၣ်ပှၤဘၣ်. နၤလၢနကနၣ်တၢ်ခဲအံၤ, နကအိၣ်ဒီးတၢ်ကီတၢ်ခဲစ့ၢ်ကီးလီၤ. အခဲအံၤပမ့ၢ်ကွၢ်လါတလါညါအံၤ ပှဲၤသီတသီလဲၣ်, ယိၤကအိၣ်ဒိၣ်ဘၢဝဲဒၣ်ဟီၣ်ခိၣ်တဖျၢၣ်ဟဲဒီးအံၤ, လၢမူခိၣ်, ကွၢ်လီၤလၢဟီၣ်ခိၣ်, တၢ်ဒုးတၢ်ယၤသုးဖိဒၣ်လဲာ်မၤသံလီၤသးအိၣ်က့ၤ, အစ့ၣ်ညံး, ဒီးပကထံၣ်ဘၣ်ဝဲဒၣ် ပှၤ တၢ်ကီတၢ်ခဲသ့ၣ်တဖၣ်အိၣ်ဝးတရံးလီၤ. အဃိန့ၣ် ဘၣ်သ့ၣ်သ့ၣ် တနံၤညါအံၤ စီၤမဖံဘိၡ့ဒီးနၤတမ့ၢ်ကလီၤဆီကဆီဘၣ်. ဘၣ်ဆၣ်ကစၢ်ယွၤတသးပ့ၤနီၣ်တၢ်ဘၣ်, ကစၢ်ယွၤတသးပ့ၤနီၣ်တၢ် ကဲပကဖးဝဲဒၣ် ကစၢ်ယွၤအသး ဖဲလီၤဘၣ်ဝဲဒၣ်လၢပှၤတဂၤအံၤအလိၤန့ၣ်, နလဲၤခီပတာ်တၢ်ဂ့ၢ်တခါအံၤတသ့လၢၤဘၣ်. ဒီးပဆၢစ့ၢ်ကီးလၢယွၤအသးတခါန့ၣ် ကမၤတၢ်လၢပပူၤ, ပကမၤဂ့ၤဘၣ်တၢ်အါအါ. 2 ၡမူၤအ့လး 9 ဆၢဖိ 3 န့ၣ် တဲလဲၣ်, ဒီးစီၤပၤစံးဝဲဒၣ်, 2 ၡမူၤအ့လး 9 အဆၢဖိ 3, ဒီးစီၤပၤစံးဝဲဒၣ်, ပှၤလၢစီၤစီလူးအပှၤဟံၣ်ဖိအကျါ, လၢယကမၤအီၤ လၢယွၤအဘျုးအဖှိၣ်န့ၣ် တအိၣ်လၢၤဘၣ်. ဒီးစီၤစံဘးစံးဘၣ်စီၤပၤ, စီၤယိၤနၤသးအဖိခွါ လၢအခီၣ်ဟးဂီၤန့ၣ်အိၣ်ဒံးတဂၤလီၤ. အမံၤဖျါ အမံၤဒီး ပှၤတသရီ စရီ ပှၤပာ်ဖျါလၢတၢ်မနုၤလဲၣ်, အိၣ်ဒံးဒၣ်ပှၤတမုၢ်တနီၤတဂၤ, မ့ၢ်တဲလၢပကျိာ် အိၣ်ဒံးဒၣ်ပှၤသူတသ့အီၤတဂၤလီၤ. စီၤစံဘးမၤတယၢၤဒီးမ့ၢ်တဲလဲၣ် အိၣ်ဒၣ်ပှၤလၢအခီၣ်ဟးဂီၤတဂၤ တၢ်မဖျဲးန့ၣ်, ကဲဟုတ်ပြီ, ကစၢ်ယွၤတသးပ့ၤနီၣ်တၢ်ဘၣ်. နဆိကမိၣ်သးန့ၣ် နအိၣ်ကွၢ်လၢစီၤမဖံဘိၡ့လီၤ. စီၤပၤအသုးမုၢ်သံၣ်ဘိဟဲလံ, ဟဲဝဲဒၣ်လၢနံၤမဲာ်ညါ ဟ့ၣ်စီၤမဖံဘိၡ့အိၣ်ဧါ. နဆိကမိၣ်အဝဲကသးခုဧါ, ကဘၣ်မနုၤလဲၣ်, ပျံၤတၢ်သၢ, ကဲဖးကွၢ်, ဖဲ 7 န့ၣ် 6 န့ၣ် စးဖးကွၢ် 6, ဒီးစီၤဒၤဝံး, ဒီးစီၤစီလူးအဖိခွါစီၤယိၤနၤသး အဖိခွါစီၤမဖံဘိၡ့ဟဲဆူ စီၤဒၤဝံးအအိၣ်, ဟဲလၢတၢ်မနုၤလဲၣ်, ကမၤသံယၤလၢအသၢ, တၢ်အံၤ, ကမၤသံယၤလီၤအသၢ ဟဲလၢတၢ်မနုၤလဲၣ်, ဟဲဝဲဒၣ်လၢတၢ်မနုၤလဲၣ်, တၢ်ထိၣ်လီၤပှီၢ်သးလီၤ. ဟဲတဲကးကိၣ်မီၢ်ဒီးအခိၣ်ကိးတဘူၣ်ဘၣ်. ပကထံၣ်ဘၣ်ထိၣ်လီၤပှီၢ်သး ဒီးတီၤလီၤကဒွံကျိာ်, ဒီးစီၤဒၤဝံးစံးဝဲဒၣ် စီၤမဖံဘိၡ့ဧၢ, စံးဆၢဝဲဒၣ်, ကွၢ်ကွၢ်, နကုၢ်နပှၤလီၤ. အဝဲဒၣ်သ့ၣ်ညါဝဲဒၣ် အအံၤမ့ၢ်တၢ်သံတၢ်, စီၤပၤကိးယၤအံၤမ့ၢ်တၢ်သံလီၤ. ဘၣ်ဆၣ်တနံၤအံၤ နနၢ်တပၢၢ်ကစၢ်ယွၤအတၢ်တူၢ်ခဲလၢာ်ဘၣ်. ဖဲပကထံၣ်ဘၣ်တၢ်တၢ်မနုၤလဲၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယကမၤနၤလၢတၢ်ဘျုးတၢ်ဖှိၣ်လီၤ. အဝဲကမံမီၢ်ဘူးဝဲသုကနၣ်, စီၤပၤအသီတဂၤလၢအဒုးထီၣ်အသးဒီးအဖုန့ၣ် ကမၤဘျုးအီၤန့ၣ် ကမံမီၢ်ဘူးဝဲဧါ. အခဲအံၤသုမံမီၢ်ပူဧါ, လၢတၢ်ခိၣ်တၢ်နၢ်တဂၤအံၤ ကမၤဂ့ၤပဝဲထံဖိကီၢ် သုမံမီၢ်ပူဧါ, တမံမီၢ်ဘၣ်, မံမီၢ်ကဘူၣ်ဧါ, လိၤတလိၤဟဲလၢနမဲာ်ညါနဘၣ်ပျံၤတၢ်လီၤ. အဃိန့ၣ် ဖဲပကထံၣ်ဘၣ်ဒၣ်တၢ်မနုၤလဲၣ်, စီၤမဖံဘိၡ့ၣ်န့ၣ် ဟဲတုၤလၢစီၤဒၤဝံးအမဲာ်ညါန့ၣ် သုစီၤဒၤဝံး ကမ့ၢ်ယၤဃာ်ဝဲဒၣ် တၢ်စီၤစီလူးဒီးအနီၢ်ဖးထီကံန့ၣ်, စီၤစီလူးန့ၣ်ဒိၣ်တၢ်ဂ့ၤ, အနီၢ်ထီဒိၣ်တၢ်ဂ့ၤခါခါညါညါ, ဝံၤတန့ၣ်စီၤယိၤနၤသး စီၤပၤအဖိခွါဒိၣ်တၢ်ဂ့ၤ, အခဲအံၤနသးကွၢ်စီၤမဖံဘိၡ့ၣ်အီၤ, စီၤဒၤဝံးလီၤဝဲတမ့ၢ်ကဆိကမိၣ်, အိၣ်ဖျဲၣ်စီၤမဖံဘိၡ့ၣ်, အိၣ်ဖျဲၣ်ကကွၢ်လၢတၢ်ဖီခိၣ် အတဲအိၣ်လံ, အီၣ်မ့ၢ်ဧါ, ယဆိကမိၣ်မး, တၢ်နဖးလံာ်စီဆှံနဘၣ်ဟးဆိကမိၣ်ကွၢ်, ကွၢ်ဝဲလၢန့ၣ် အနီၢ်ကထီဖျၢၣ်တဂၤလဲၣ်, ကွၢ်ကွၢ်, အိၣ်လၢဖျၢၣ်, လံ, အီၣ်မ့ၢ်ဧါစ့ၢ်ဒီး, တၢ်နခိးဘၣ်ဒိၣ်နဂဲၤဆၢထၢၣ် နကထီဒ်သိးပှၤဂၤန့ၣ်, ဆိကမိၣ်ကွၢ်သၢ, ကွၢ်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 , အီၣ်မ့ၢ်ဆိကမိၣ်န့ၣ်, အီၣ်မ့ၢ်ဆိကမိၣ်တမ့ၢ်နီၤ, ကထ့ၣ်ဝဲ မတၤမၤမံတထ့ၣ်နၤဆိ ကစၢ်ယွၤထ့ၣ်နၤ, ဖဲပကထံၣ်ဘၣ်ဒၣ်ဖဲန့ၣ်, တဲဝဲဒၣ်ယကမၤဘျုးနၤ, တၢ်လၢ, ဒီးအဃိယမၤလိန့ၣ် တၢ်မၤလိဖးဒိၣ်တခါ, တနံၤညါအံၤ စီၤမဖံဘိၡ့ၣ်ကစၢ်ယွၤတဒုးဘျါခီၣ်ဘၣ်နီၤ, စီၤမဖံဘိၡ့ၣ်ကစၢ်ယွၤတဒုးဘျါခီၣ်ဘၣ်, ကစၢ်ယွၤတဒုးဘျါခီၣ်ဘၣ်, ဘၣ်ဆၣ်ကစၢ်ယွၤတရံးက့ၤဝဲဒၣ် ကျဲအဂၤတဘိ, တနံၤညါအံၤ ကစၢ်ယွၤတဒုးပူၤဒုးပူၤဖျဲးပဝဲသ့ၣ်တဖၣ်ဘၣ်, ဘၣ်ဆၣ်အဝဲဒၣ်တရံးဝဲဒၣ်ကျဲတဘိ တၢ်ဒီမါအိၣ်ခံဂၤ, ဘါထုကဖၣ်လၢသရၣ်ဒီးအဖိဒိၣ်, လဲၤဘါထုကဖၣ်ဒီးမါဒီး သတးပာ်ဖးပျိအဖိဒိၣ်, အဝဲသ့ၣ်မၤဒ်လဲၣ်ဒ်လဲၣ်အဖိဒိၣ် ဆိကမိၣ်အဖိတသ့လၢၤဘၣ် ဘၣ်ဆၣ်ကစၢ်ယွၤတရံးက့ၤန့ၢ်အီၤဒ်လဲၣ်. တနံၤန့ၣ် ပှၤဆဲးလီၤဒၣ် phone, ဟ့ၣ် ခွါမုၣ် ပနၢ်ဟူဝဲဒၣ် နအဲၣ်ဒိးသးလီၤနဖိအဃိန့ၣ်, အခဲအံၤန့ၣ် လၢပတၢ် case ခါအံၤအဖီခိၣ်န့ၣ် မိၢ်တဂၤအံၤန့ၣ် စူးကွံာ်သး အဖိအိၣ်ဒံးတဃံးခံဂၤနကယၤ ယကဟံး, အဝဲမ့ၢ်အိၣ်ဖျဲၣ်တၢ်အိၣ်ပူၤဖျဲၣ်ဘၣ်တဂၤလီၤ. ဘၣ်ဆၣ်ကစၢ်ယွၤဆှၢလီၤန့ၢ်အီၤဒၣ် အဖိတဃံးဘျီန့ၣ် အိၣ် နနၢ်တပၢၢ် တဒုးအိၣ်ဖျဲၣ်နၤ ဘၣ်ဆၣ်ဒၣ်မနုၤလဲၣ်, ဟ့ၣ်နၤဖိဒၣ်ယဲသ့ဝဲဒၣ်စ့ၢ်ကီးလီၤ. အဃိတနံၤအံၤစီၤမဖံဘိၡ့ၣ် ကစၢ်တဒုးဂ့ၤထီၣ်ခီၣ်ဘၣ်, စီၤဒၤဝံးတဲလဲၣ်, ယကဃုပှၤလၢအစိာ်နၤ, မ့ၢ်လံနီၤ ယမ့ၢ်ယကွၢ်မ့ၢ်, တၢ်လၢကစၢ်ယွၤန့ၣ် အဲၣ်ဒိးမၤထီထီၣ်နၤ, စီၤမဖံဘိၡ့ၣ် မဲာ်ညါမတၤမးတစိာ်အီၤဘၣ် ကဘၣ်ဟးတၢ်ဒီး အခီၣ်ဖိလၢအတဂ့ၤလီၤ. ဘၣ်ဆၣ်ခဲအံၤဖဲစီၤပၤလဲၤစးထီၣ်ကိးလံန့ၣ်, ဘၣ်ဟဲက့ၤယီၤ, ကစၢ်ယွၤတမၤဂ့ၤထီၣ်ခီၣ်, ကစၢ်ယွၤမၤဂ့ၤထီၣ်ပှၤစိာ်အီၤ ဒီးတကးဒံးဘၣ် အဝဲဘၣ်ဝဲဒၣ်ဖှီၣ်ဖှီၣ်ယာ်ယာ်လၢမတၤမးတသ့ၣ်ညါအသိး စီၤပၤတဲဒၣ်မနုၤလဲၣ်, စးထီၣ်မုၢ်နံၤဆူညါ ယကဟ့ၣ်က့ၤနပၢ်အတၢ်န့ၢ်သါဆူနၤ, နဖုတၢ်န့ၢ်သါဆူနၤ, မ့ၢ်နတၢ်ခဲလၢာ်လီၤ. အဒိၣ်ကတၢၢ်တခါ နမ့ၢ်တအီၣ်မ့ၤန့ၣ် ပတအီၣ်မ့ၤဘၣ်. နကဘၣ်အီၣ်သကိး မ့ၤဒီးပဝဲသ့ၣ်တဖၣ် ကိးဘျီဒဲးလီၤ. အလါ, လၢယစပွဲခိၣ်န့ၣ် လီၤဆ့ၣ်နီၤအိၣ်ဝဲဒၣ် လၢနဂီၢ်တဖျၢၣ်လီၤ. တၢ်တခါအံၤစီၤမဖံဘိၡ့ၣ် ဘၣ်ဆိကမိၣ်ဘူး, ဆိကမိၣ်ဝဲကဘူၣ်ဧါ, လၢပလီၤဆ့ၣ်နီၤန့ၣ် စီၤပၤန့ၣ်ဟဲလံ, ဟ့ၣ် စီၤမဖံဘိၡ့ၣ်တဟဲဒံး အိ ပှၤယီၤတချုးဒံးဝဲ, ကဲကဲကဲလဲၤကိး, မ့ၢ်ဟဲမးစီၤပၤအီၣ်တၢ်န့ၣ်လီၤ. အဃိမ့ၢ်ယဖးအီၤတၢ်ပယီၤဘၣ်ယၤ, အဃိတနံၤအံၤဘၣ်သ့ၣ်သ့ၣ်, ပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပကအိၣ်ဘၣ်ဒၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤလီၤ. ဘၣ်ဆၣ်ခံဆ့ၣ်နီၤအိၣ်ဝဲဒၣ်လၢနဂီၢ် ပံသးလံတတုၤဒံးအဃိ, ပှၤလၢကယီၤနၤ အိၣ်ပံသးလံ ကစၢ်ယွၤကတဲာ်ကတီၤ. အဃိန့ၣ် တနံၤညါအံၤ စီၤမဖံဘိၡ့ၣ်လၢအဟးထီၣ်ဝဲဒၣ်လၢအဝ့ၢ်ပူၤ လၢအမ့ၢ်ဒၣ်လိတဘၣ်တဘူၣ်န့ၣ်, ကစၢ်ယွၤဟ့ၣ်လီၤအပၢ်မ့ၢ်ပံသးလီၤ. အပၢ် စီၤပၤကိးထီၣ်အဝံၤလီၤ. လၢကဟဲအိၣ်ဘၣ်လၢစီၤပၤအတၢ်ဟ့ၣ်သါအီၤန့ၣ်လီၤ. အအံၤမ့ၢ်ဝဲဒၣ် တၢ်လီၢ်တခါ လၢပဝဲသ့ၣ်တဖၣ် ကစၢ်ယွၤတသးပ့ၤနီၣ်ဝဲဒၣ် စီၤမဖံဘိၡ့ၣ်အသိးန့ၣ် ကစၢ်တဲမလဲၣ်, ယတသးပ့ၤနီၣ်နၤဘၣ်. အဃိယနာ်သပှၢ်ကတၢၢ်ပဝဲသ့ၣ်တဖၣ် တၢ်ကီတၢ်ခဲဒုးအိၣ် ဘၣ်ဆၣ်ကစၢ်ယွၤကတဲာ်ကတီၤန့ၢ်နၤတၢ်န့ၣ်, အဝဲဒၣ်တဲပှၤကညီတထံၣ်ဒံးလၢအမဲာ်ဘၣ်, တဆိကမိၣ်ဘူးလၢအသးတနၢ်ဟူကဒံးဘၣ်, မ့မ့ၢ်ကစၢ်ယွၤကတဲာ်ကတီၤန့ၢ်ပှၤ တၢ်လၢလၢပှဲၤပှဲၤလီၤ. ကစၢ်ခရံာ် ပကဖးလံာ်စီဆှံ ကစၢ်ခရံာ်လၢအမ့ၢ်ပကစၢ်ဒၣ်လဲာ်န့ၣ်, ပကကွၢ်လူၤကၣ် အခဲဒိၣ် 23 အဆၢဖိ 26, လူၤကၣ် 23:26 န့ၣ် ပသးကကွၢ်စါ အဝဲဒၣ်လၢမ့ၢ်ပကစၢ်ဒၣ်လဲာ်န့ၣ် ကစၢ်ယွၤအကတီၢ်န့ၢ်အီၤတၢ်ဒ်လဲၣ်. လူၤကၣ် 23 အဆၢဖိ 26 န့ၣ် ပကထံၣ်ဘၣ်တၢ်မနုၤလဲၣ်. တၢ်ဖးကွၢ် လူၤကၣ် 23:26, ဒီးဆှၢအီၤအဖၢမုၢ်ဒီး, ဟံးဃာ်ပှၤကုရ့န့ၣ်ဖိ, စီၤၡံမိၣ်, ဟဲလၢပှၢ်လၢ်ကျါတဂၤ, ဒီးပာ်ထူၣ်စုညါလၢအလိၤ, ဒ်သိးအကယိာ်ဝဲ, ဒီးပိာ်ယ့ၣ်ၡူးအခံလီၤ. ကစၢ်ခရံာ်ဒၣ်လဲာ်လီၤဃံၤ တၢ်ဘှံးသး, ယိာ်ထူၣ်စုညါတကဲလၢၤဘၣ်. ဘၣ်ဆၣ်လၢအဝဲဒၣ်အဂီၢ် ကစၢ်ယွၤကတဲာ်ကတီၤန့ၢ်အီၤပှၤဟဲ လၢကလၤကပလံၤအကီၢ်, စီၤၡံမိၣ်, ပကထံၣ်ဘၣ်ဝဲဒၣ် စီၤၡံမိၣ် ဘၣ်ဟဲယိာ်စီၤထူၣ်စုညါအဂီၢ် ကစၢ်ယွၤကတဲာ်ကတီၤဝံသးလံ. ကစၢ်ယွၤတသးပ့ၤနီၣ်နၤဘၣ်, ကစၢ်ခရံာ်ဒၣ်လဲာ် ယိာ်ထူၣ်စုညါတကဲန့ၣ်ဘၣ်မလဲၣ်. ကစၢ်ယွၤဆှၢလီၤန့ၢ်အီၤစီၤၡံမိၣ် လၢကယိာ်စၢၤန့ၣ်လီၤ. ပကကွၢ်ကဒီး လူၤကၣ်အဆၢဒိၣ် 22 အဆၢဖိ 43 န့ၣ် ပကထံၣ်တၢ်မနုၤလဲၣ်. ဖးကွၢ် တဲဝဲဒၣ်ဒ်လဲၣ်. ဒီးကလူးလၢမူခိၣ်တဂၤ လီၣ်ဖျါထီၣ်အသးလၢအီၤ, ဒီးဒုးဆူၣ်ထီၣ်အဂံၢ်အဘါလီၤ. တၢ်သးလီၤကစၢ်ခရံာ် ဘါထုကဖၣ်လဲၤကိး လီခီအံၤလဲၤပူၤကွံာ်ယၤမ့ၢ်သ့, မ်လဲၤပူၤကွံာ်ယၤတက့ၢ်. ကစၢ်ယွၤတဒုးလဲၤပူၤကွံာ်အီၤလၢၤဘၣ်. ဘၣ်ဆၣ်ကစၢ်ယွၤကတဲာ်ကတီၤန့ၢ်အီၤမနုၤလဲၣ်. ကလူးတဂၤ ဟဲဒီးဟ့ၣ်ဂံၢ်ဟ့ၣ်ဘါအီၤလၢအဝဲဒၣ်ကသ့ လဲၤခီဖျိဝဲဒၣ်တၢ်ကွၢ်ဆၢၣ်မဲာ်အံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် နတပာ်စီၤပၤတအီၣ်တၢ်ဘၣ်, စီၤမဖံးဘိၡ့ၣ်ဧၢ, ပဝဲသ့ၣ်တဖၣ်လၢအမ့ၢ်ဝဲဒၣ် ပှၤလၢအဆိကမိၣ်လီၤသးလၢအိၣ်လၢဖးဆါအကျါလံ, တၢ်ကဲထီၣ်တသ့လၢၤဘၣ်, ယံာ်စိၣ်မျီလံသၢ, ဟးဂီၤလၢာ်လံသၢ, တနံၤညါအံၤတၢ်မနုၤလဲၣ်. ကစၢ်ယွၤအၢၣ်လီၤတၢ်ဒီးပှၤလၢတၢ်မနုၤလဲၣ်, လၢဖးဆါဆူခိၣ်သလုး, အဝဲဒၣ်ကတဲာ်ကတီၤန့ၢ်ပှၤတၢ်န့ၣ်လီၤ. ပှၤသးစၢ်အိၣ်တဂၤ, အဝဲဒၣ်ဘၣ်ဒၣ် TB, အဆိၣ်ဟးဂီၤလၢာ်လံ, ခီဝဲဒၣ်ကသံခဲလၢာ်, အဒၢးမနုၤမးတကနၣ်, ဒီးဘါထုကဖၣ်ကစၢ်နမ့ၢ်အိၣ်နၤမၤစၢၤဧါ, ယဲဒ်တမ့ၢ်ပှၤစူၢ်က့ၤနာ်က့ၤနၤ, နာ်က့ယနၢ်ဟူ, ပှၤတဲနမ့ၢ်ကစၢ်တဂၤလၢအမ့ၢ်ကိးန့ၣ်ကနၣ်တၢ်ဆိ, အဝဲဒၣ်တဲဝဲဒၣ်ကစၢ်ဒ်န့ၣ် အိၣ်ဒ်န့ၣ်လီၤ. တယံာ်ဘၣ်, ပှၤဆီၣ်တၢ်သးခုကစီၣ်လံာ်စီဆှံကၠိမုၣ်တဂၤန့ၣ်, အဝဲဒၣ်လဲၤလီၤသးန့ၣ်ထိးဘၣ်လီၤ, လဲၤဒိတကျိာ်သရဲတဖျၢၣ်န့ၣ်, လဲၤဒိတကျိာ်သရဲတဘ့ၣ်န့ၣ်, ဒီးအဝဲဒၣ်လဲၤ, ယကစၢ်အိၣ်ဧါ, ယကစၢ်အိၣ်မးန့ၣ် အိၣ်ဖံသးပှၢ်တဂၤ, တဲဒၣ်ယဟဲဘါထုကဖၣ်န့ၣ်သ့ဧါ, တၢ်ထိးဘၣ်ယၤလၢယဘၣ်ဟဲဘါထုကဖၣ်န့ၣ်သ့လီၤ, မုၢ်ဂၤတၢ်ကီတၢ်ခဲအိၣ်တခါခါ ဖဲန့ၣ်န့ၣ် မုၢ်ဂၤတဂၤမဲာ်ထံလီၤ တဲဒၣ်ယဖိခွါမး, ခီဝဲဒၣ်ကသံလီၤ. ဒီးအဝဲဒၣ်လိၣ်တၢ်ထုကဖၣ်လၢ နကဘါအးလီၤကွံာ်အီၤလၢကစၢ်စုပူၤလၢကသံအီၤ. ဖဲန့ၣ်န့ၣ် သရၣ်မုၣ်တဂၤဟဲဒီးဘါထုကဖၣ်ကစၢ်ယွၤဧၢ, အအံၤမ့ၢ်နစံးတၢ်ဘၣ်တ့လီၤ. တသ့ၣ်ညါနၤဘၣ်, ဘၣ်ဆၣ်နဒိကနၣ်ပတၢ်ထုကဖၣ်လီၤ. ပမ့ၢ်တဲလၢအဖုၣ်န့ၣ် ပှၤသးစၢ်တဂၤန့ၣ် အိၣ်ဆူၣ်အိၣ်ချ့ထီၣ်က့ၤ ဒ်အဝဲဒၣ်ဃုသ့ၣ်ညါဝဲဒၣ် ကစၢ်ယွၤလၢ ယတမ့ၢ်ပှၤခရံာ်ဖိဘၣ်, ဘၣ်ဆၣ်နမ့ၢ်ကစၢ်လၢအဒိကနၣ်ယၤ, အဃိဝဲကိးထီၣ်ဝဲဒၣ်, ဒီးပှၤသးစၢ်တဂၤန့ၣ်မ့ၢ်မတၤသ့ၣ်ညါ, မ့ၢ်ဝဲဒၣ် ဒၣ်တၢ်ယီၢ်ခံဆူၣ် လၢလီၢ်ခံန့ၣ် ကိရံယါန့ၣ် အတၢ်အိၣ်ဖှိၣ်ဒိၣ်ကတၢၢ်, ပှၤတၢ်အိၣ်ဖှိၣ်တဒိၣ်ထဲသိးနီတဂၤဘၣ်အဃိ တဲအဝဲသ့ၣ် doctrine အိၣ်သၢ section, ဝဲ doctrine one section ဒီး အခ့ပှၤလီၤမၢ်မနုၤလံ, သၢ section ပှၤဘါ 4 နၣ်ရံၣ်တဘျီ 5 နၣ်ရံၣ်တဘျီ 6 နၣ်ရံၣ်တဘျီ သရၣ်တဂၤဘၣ်စံၣ်တဲၤတဲတၢ်သၢဘျီတခါဃီလီၤ. အဃိတနံၤအံၤနနာ်တပၢၢ်ဘၣ်, ကစၢ်ဒ်တသးပ့ၤနီၣ်နၤဘၣ်, နသ့ၣ်ညါအီၤဂ့ၤ တသ့ၣ်ညါအီၤဂ့ၤ, နမ့ၢ်မုၢ်လၢ်အီၤ, အဝဲဒၣ်ဒုးလၢထီၣ်ပှဲၤနၤဖးဆါဆူခိၣ်သလုးန့ၣ်လီၤ. ဒီးပကထံၣ်ဘၣ်ကဒီးမူကဖံဝံယၡါယၤပူၤလီၤ. ယၡါယၤအဆၢဒိၣ် 61 အပူၤဖဲန့ၣ်, ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအပာ်ဖျါဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် တဲဝဲဒၣ်ဒ်လဲၣ်. တၢ်သးခုအသိလၢတၢ်သးအုးအလီၢ်, တၢ်စံးထီၣ်ပတြၢၤအဆ့လၢတၢ်သးဃၢအလီၢ်န့ၣ်လီၤ. တၢ်ကကိးအီၤလၢတၢ်တီတၢ်လိၤအသ့ၣ်ထိၣ်ဖး, ပယီၤကျိာ်ဒ်ကိးဒၣ် ဖြောင့်မတ်ခြင်းသဘိတ်ပင်, ယဃုလီၤ ဖြောင့်မတ်ခြင်းသဘိတ်ပင် န့ၣ် မ့ၢ်မၤကီသးဒ်လဲၣ်. တၢ်တီတၢ်လိၤသ့ၣ်ထိၣ်ဖး တၢ်လၢသဘိတ်ပင် လၢပကသ့ၣ်ထိၣ်ဖးအံၤန့ၣ် တၢ်လၢသ့ၣ်တကလုာ်န့ၣ် လီၤဆီတခါ, ဒ်သိးသ့ၣ်အဂၤလီၤ, ဘၣ်ဆၣ်အဂံၢ်လီၤ, အဝဲအဂံၢ်န့ၣ်ရၣ်န့ၢ်ဒံးသ့ၣ်အဂၤခဲလၢာ်လီၤ. အါန့ၢ်ဒံးတၢ်အဂၤခဲလၢာ်လီၤ, ထီန့ၢ်ဒံးတၢ်အဂၤခဲလၢာ်လီၤ. အဂံၢ်သ့ၣ်တဖၣ်အိၣ်ပှဲၤပှဲၤအခီၣ်ထံးလီၤ. အဃိန့ၣ် အဝဲဒၣ်ကလံၤမုၢ်ဟဲသ့, ကလံၤမုၢ်မၤလီၤပှီၢ်သ့ၣ်ဂၤသ့ၣ်တဖၣ် ဘၣ်ဆၣ်အဝဲဒၣ်အဂံၢ်လီၤ. အဂံၢ်န့ၣ်ကျၢၤအီၤကျၢၤမး, တၢ်အိၣ်သးဒ်လဲၣ်ဘၣ်ဆၣ်သ့ၣ်တခါအံၤန့ၣ် ဆၢထၢၣ်ဝဲန့ၣ် မ့ၢ်လၢအဂံၢ်စဲၤလီၤသး ကျၢၤကျၢၤအဃိန့ၣ်လီၤ. မ့ၢ်စံးဒ်န့ၣ်န့ၣ် တနံၤညါအံၤ, တနံၤညါအံၤ သဘိတ်ပင် လၢပစံးတၢ်တီတၢ်လိၤသ့ၣ်ထိၣ်ဖးန့ၣ် အဝဲဒ်သိးကဂဲၤဆၢထၢၣ်ဘျၢဘျၢကျၢၤကျၢၤအဂီၢ် အဝဲသူၣ်လီၤအဂံၢ်အါမးသ့ၣ်တဖၣ်ယီၢ်ယီၢ်အဃိန့ၣ်လီၤ. တနံၤညါအံၤ တၢ်ဒံကွံာ်ဖျိးကွံာ်သ့ၣ်တဖၣ်န့ၣ် မ့ၢ်လဲၤလၢထံဂၤကီၢ်ဂၤဟံၣ်န့ၣ် ပကိးဒၣ်လၢ basement လၢမ့ၢ်ဒၣ် အဖီခိၣ်ခီၣ်မိၢ် တၢ်တၢ်အံၤဒံကွံာ်သ့, ဒီးတၢ်လၢကလီၤဝါဟံၣ်န့ၣ် နထူလီၤပှီၢ် ပစံးတခါ ပကွၢ်ဝဲဒၣ် Rambo ဒီးအံၤဖီတကျါထူဟံၣ်လီၤပှီၢ် ယၤမၤမ့ၢ်ထူလီၤပှီၢ်န့ၣ် အဝဲသ့ၣ်ဟံၣ်န့ၣ် တဒ်သိးအိၣ်စၢ် အကဟဲထူတလီၤပှီၢ် အဝဲသ့ၣ်အတၢ်ခါ နထိဒီးလီၤပှီၢ် နဆီၣ်ဒီးသီၣ်ကံကံကံလီၤ. အဝဲသ့ၣ်ကလံၤမ့ၢ်ကဖျိး ဘၣ်ဆၣ်ပာ်န့ၢ်ဝဲဒၣ်အဖျၢၣ်န့ၣ် မ့ၢ်အီၤခါတခါ အန့ၣ်ခါတဖျိး. အဃိသတးန့ၣ် အါတက့ၢ် ပမ့ၢ်ကလံၤမ့ၢ်ဆူၣ်တလၢန့ၣ် ပှၤလဲၤဝဲဒၣ်လၢတၢ်ဖျၢၣ် ဒီးမၤဝဲဒၣ်ဂ့ၤဂ့ၤကလဲာ်လီၤ. မၤဃးကျၢၤကျၢၤကလဲာ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် အရ့ဒိၣ်ဝဲဒၣ် လၢပကဘၣ်ဘျုးလီၤပတၢ်နာ်အဂံၢ် ကျၢၤကျၢၤ ဒ်သ့ၣ်လၢကိးဒၣ်သ့ၣ်ထိၣ်ဖးတကလုာ်လီၤ. တၢ်ကီတၢ်ခဲဒ်အိၣ် ဘၣ်ဆၣ်ဆီလီၤသးယီၢ် ဒီးအါမးအဃိန့ၣ် ကျၢၤဝဲဒၣ်န့ၣ်လီၤ. အဃိတနံၤအံၤ ပတၢ်ဆီလီၤပသးကျၢၤကျၢၤန့ၣ် တဘၣ်ဃးဒီးပနီၢ်ကစၢ်တၢ်ကူၣ်သ့ကူၣ်ဘၣ်ဘၣ်, ဘၣ်ဃးဒီးတၢ်သန့ၤသးဒီးကစၢ်ယွၤ လၢာ်လၢာ်ဆ့ဆ့လီၤ. ပကကွၢ်လံာ်တၢကွဲးနီၣ်တၢ်, အိးထီၣ်သကိးလံာ်တၢကွဲးနီၣ်တၢ် အဆၢဒိၣ် 1 အဆၢဒိၣ် 4 ပကွၢ် ဖဲန့ၣ်ပကထံၣ်ဘၣ်ဝဲဒၣ် တၢ်မၤလိဖးဒိၣ်တခါ တၢကွဲးနီၣ်တၢ်အဆၢဒိၣ် 4 အဆၢဖိ 9 ဒီး 10 န့ၣ် ပကထံၣ်ဘၣ်ဒၣ်ပှၤအိၣ်ဝဲဒၣ်တဂၤ လၢပထံၣ်ဘၣ်လၢလံာ်စီဆှံပူၤတနဲၣ်နဲၣ်, ဘၣ်ဆၣ်ပသးပ့ၤနီၣ်အီၤတနဲၣ်နဲၣ်, လၢမ့ၢ်ဒၣ်မတၤလဲၣ်. ဒီးစီၤယၤဘ့းအိၣ်ဒီးအလၤကပီၤအါန့ၢ်အဒီပုၢ်ဝဲၢ်တက့ၢ်လီၤ. ဘၣ်မနုၤအဃိဒီပုၢ်ဝဲၢ်တဂၤအလၤကပီၤတအိၣ်လဲၣ်. မ့ၢ်လၢအဝဲလီၤဆီအဃိ တလီၤဆီအဃိကွၢ်, ဒီးအမိၢ်ယုၢ်အမံၤလၢစီၤယၤဘ့း, ဒီးစံးဝဲဒၣ်, အဂ့ၢ်ဒ်အံၤ, ယဆံးစၢ်န့ၢ်အီၤ, ဒီးတၢ်ဆိးကဲလီၤ. Sorrowful, တၢ်ကီကတၢၢ်နးကတၢၢ် တၢ်ကီခဲကတၢၢ် အဖိခွါလီၤ. ဆံးစၢ်ဘၣ်ဒၣ်နးနးကလဲာ်တၢ်မး ယုၢ်န့ၢ်ဝဲဒၣ်အမံၤလၢတၢ်မနုၤလဲၣ် စီၤတၢ်ကီတၢ်ခဲ ဘၣ်ဆၣ်စီၤယၤဘ့း အဝဲဒၣ်အတၢ်အိၣ်မူန့ၣ် တသူၣ်လီၤအသးလၢအနီၢ်ခိဒီးအတၢ်မ့ၢ်တၢ်ဘျုး, ယဆိကမိၣ်ပှၤန့ၣ်ကဃဲၤဃဲၤကကူးခုခုခု, ယဆိကမိၣ်နီၤ, အမ့ၢ်အတမ့ၢ်အံၤတသ့ၣ်ညါ, ယဆိကမိၣ်, တၢ်မၤတအိၣ်ဆူၣ်အိၣ်ချ့န့ၣ်, နကွၢ်တဂၤအါတက့ၢ်ပှၤတအိၣ်ဆူၣ်အိၣ်ချ့န့ၣ် ဟးတၢ်ကိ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  ဒီးကူခဲခဲခဲ, ကမ့ၢ်ဒၣ်ဒ်န့ၣ်လီၤ. ဘၣ်ဆၣ်အဝဲတကွၢ်လီၤသးနီတဘျီ, ကွၢ်ဝဲဒၣ်ကစၢ်ယွၤဟီ, ကဲဖးကွၢ် 10 န့ၣ်ဒ်လဲၣ်. ဒီးစီၤယၤဘ့းန့ၣ် ကိးထီၣ်အံၣ်စရ့လးအကစၢ်, အဝဲသ့ၣ်ညါကစၢ်ယွၤနီၤ, အရ့ဒိၣ်နကသ့ၣ်ညါကစၢ်ယွၤလီၤ. ဒီးစံးဝဲဒၣ်, မ်နကဆိၣ်ဂ့ၤယၤသပှၢ်တၢၢ်, တတဲနီၢ်စါ မ်နကဆိၣ်ဂ့ၤယၤနီၤ, နကဆိၣ်ဂ့ၤယၤသပှၢ်တၢၢ်, သ့ၣ်ညါဝဲဒၣ် ကစၢ်ယွၤအဲၣ်ပှၤကွၢ်ဒဲးလီၤ, ပှၤဒ်သိးဆူၣ်နၢ်ပာ်သရဲးလၢကစၢ်ယွၤအဲၣ်အီၤ, နာ်က့ဝဲတဂ့ၤဒဲး, ဆိၣ်ဂ့ၤယၤသပှၢ်တၢၢ်, တနံၤအံၤပဃ့တၢ်ဆိၣ်ဂ့ၤဒ်ကစီဒီ, ဆိၣ်ဂ့ၤယၤသပှၢ်တၢၢ်, ဒီးတကးဒံးဘၣ် တဲထီၣ်ဒ်လဲၣ်, မၤလဲၢ်ထီၣ်ယကီၢ်ဃၢၤတပၤ, အဝဲဒၣ်အသူအဂံၢ်ဘါတပၤနီၤ, ယကမၤလဲၢ်ထီၣ်, ယကမၤတၢ်ယဘၣ်ဆိၣ်ဂ့ၤတပၤနီတခါနီၤ, အိၣ်ဒီးအးလီၤကစၢ်ယွၤခဲလၢာ်ခဲဆ့လီၤ. အဝဲမ့ၢ်ပှၤတဂၤလၢအးလီၤသးဒီတဂၤလၢကစၢ်အပူၤလီၤ. တနံၤအံၤနဲနအးလီၤသးဘူးဧါဒီတဂၤ, ပတဲလီၤကစၢ်ယွၤဧၢ, ပဟ့ၣ်နၤတၢ်ခဲလၢာ်လံဒၣ်လဲာ် တမ့ၢ်ပဟ့ၣ်နီတခါဒံးဘၣ်, နတၢ်ခဲလၢာ်လီၤ. ပဝဲဒီတဂၤကစၢ်ယွၤတ့ပှၤကစၢ်ယွၤတၢ်, ပသးသမူမ့ၢ်ဒၣ်ကစၢ်ယွၤတၢ်, တၢ်ထူးတၢ်တီၤမ့ၢ်ဒၣ်ကစၢ်တၢ်ဆိၣ်ဂ့ၤ, တနံၤညါအံၤ ဘၣ်မနုၤအဃိနလဲၤအဒိးတဲာ်လၢကစၢ်ယွၤအဖီခိၣ်, လၢနတအဲၣ်ဒိးဟ့ၣ်အီၤတၢ်ခဲလၢာ်လဲၣ်, နတၢ်အိၣ်တခါခါလိာ်ဧါ. လၢနကတဲကစၢ်ယွၤဧၢ, အအံၤတခါဒ်ယတဟ့ၣ်ဒံးနၤဘၣ်, မ့ၢ်အီၤနတၢ်, နတၢ်တအိၣ်နီတခါဘၣ်. အိၣ်ဒၣ်ကစၢ်တၢ်ဃိထီဘိယတဲဒီးယသးခုတမံၤ, ပအိၣ်ဘၣ်လၢဟီၣ်ခိၣ်လီၤ. ပမ့ၢ်ပှၤဟီၣ်ခိၣ်ဖိလီၤမ့ၢ်, ဘၣ်ဆၣ်ပှၤကွဲးနီၣ်ပမံၤအိၣ်လၢမူခိၣ်နီၤ, တနံၤညါအံၤသးခု, နမ့ၢ်ပှၤဟီၣ်ခိၣ်ဖိလၢကစၢ်ခရံာ်ကွဲးဃာ်နၤလၢလံာ်မူပူၤ, အဃိနတမ့ၢ်ပှၤပီၣ်သ့သ့ဘၣ်. တဘၣ်ဆိကမိၣ်လီၤနသးလၢပီၣ်သ့သ့အဃိ စီၤယၤဘ့းသ့ၣ်ညါဝဲဒၣ်, တဲဒၣ်ကစၢ်ယွၤ, မၤလဲၢ်ထီၣ်န့ၢ်ယကီၢ်ဃၢၤ, ဒီးတကးဒံးဘၣ်ထဲလဲၣ် မ်နစုအိၣ်ဒီးယၤအလၣ်တုၤကစၢ်ယွၤအစုအိၣ်ဒီးနၤန့ၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ မ့ၢ်အိၣ်လၢ ယစုထွဲဒီး ယတဟူးတဝးဘၣ်. ဒီးတကးဒံးဘၣ်, ဒီးမၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ. အိၣ်ဒၣ်ထဲကစၢ်ယွၤလီၤ. အဝဲဒၣ်အးလီၤသးလၢကစၢ် အဃိသတးန့ၣ် စီၤပၤ စီၤၡၤလမိၣ်ဖဲကကဲထီၣ်စီၤပၤန့ၣ် ကစၢ်တဲဃ့တၢ်မး ဖိခွါဧၢ နပၢ်န့ၣ်မ့ၢ်ပှၤလၢအလဲၤတၢ်ဒီးအဃိ နကဘၣ်ဆိၣ်ဂ့ၤအီၤဃ့တၢ်. ဖဲန့ၣ်ပကထံၣ်ဘၣ်ဒၣ်လၢ စီၤပၤၡၤလမိၣ်န့ၣ်တဲ ကစၢ်ယွၤဧၢ, ယတမ့ၢ်တၢ်နီတမံၤ ဘၣ်ဆၣ်မ့ၢ် နပှၤဂီၢ်မုၢ်သ့ၣ်တဖၣ်အံၤ လၢနဟ့ၣ်လီၤယၤန့ၣ် နကွၢ်တၢ်ကတိၤလၢဝဲသူယံာ်က့မးလီၤ. နပှၤဂီၢ်မုၢ်လၢနဟ့ၣ်လီၤယၤ ဝဲပတဲ အယတၢ်, အယဖိ, အအံၤန့ၣ်ယတၢ် ဝဲပတဲန့ၣ်ယါ, အဝဲတတဲတၢ်နီၤ, နပှၤဂီၢ်မုၢ်လၢနဟ့ၣ်လီၤယၤန့ၣ် ဒ်သိးယပၢအီၤကသ့အဂီၢ် ဟ့ၣ်လီၤယၤတၢ်ကူၣ်သ့ဧါ လၢဘၣ်ကစၢ်ယွၤအသးဒိၣ်မး ကစၢ်ယွၤဆိၣ်ဂ့ၤအီၤအါန့ၢ်ဒံးတၢ်လၢအဃ့ဝဲဒံး. အဃိပကထံၣ်ဘၣ်တဲဒ်လဲၣ်, မၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ. ဒီးလၢခံကတၢၢ်တခါတဲဝဲဒၣ်လဲၣ်, ဒ်သိးအသုတဒုးဆိးကဲယၤတဂ့ၤ. တဘၣ်ဟ့ၣ်ယၤတၢ်ဆူးတၢ်ဆါတဂ့ၤ ကစၢ်ယွၤဧၢ. ယမိၢ်မံကီၢ်နံၤမံၤလၢစီၤတၢ်ဆါန့ၣ်ဂ့ၤ, ကစၢ်ယွၤဧၢ တဘၣ်ဟ့ၣ်ယၤလၢတၢ်ဆူးတၢ်ဆါတဂ့ၤ. ဒီးပကထံၣ်ဘၣ်ဝဲဒၣ် အဝဲဃ့တၢ်န့ၣ်တယၤလိာ်ဘၣ်. ဃ့တၢ်ကစၢ်ယွၤတဲအါတစဲးဧါ. ကစၢ်ယွၤတတဲဘၣ် ဖးကွၢ်လၢအကတၢၢ်ဖိတဲဒၣ်ဒ်လဲၣ်, ဒီးတၢ်လၢအဃ့ဝဲန့ၣ် ယွၤဟ့ၣ်အီၤတစဲးလီၤပၢ်. ယွၤဟ့ၣ်အီၤသၢဘီတဘီလီၤပၢ်. ကစၢ်ယွၤဟ့ၣ်အီၤဖဲကစၢ်ယွၤတၢ်မိၣ်ဟ့ၣ်သးလီၤပၢ်. အဝဲဒၣ်ဃ့ဝဲဒၣ်ဒ်လဲၣ်, တၢ်လၢအဃ့ဝဲန့ၣ် ယွၤဟ့ၣ်ဝဲခဲလၢာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဧၢ, နတနာ်န့ၢ်စီၤယၤဘ့ၣ်ဘၣ်န့ၣ်, နတနာ်န့ၢ်စီၤမဖံဘိၡ့ဘၣ်န့ၣ်, ကစၢ်ယွၤတသးပ့ၤနီၣ်နၤဘၣ်. ကစၢ်ယွၤအိၣ်ဒီးတၢ်ဆီတလဲဖးဒိၣ်ဆူတၢ်မနုၤလဲၣ်, တၢ်ဖးဆါဆူခိၣ်သလုး, တၢ်သးအုးဆူတၢ်စံးထီၣ်ပတြၢၤအဆ့, ဒီးတကးဒံးဘၣ်လၢ တၢ်ကဒံကဒါဆူ တၢ်တီတၢ်လိၤသ့ၣ်ထိၣ်ဖးလၢကိၣ်ဂၢၢ်ဆိးကျၢၤ လၢယွၤအလၤကပီၤကစၢ်ယွၤမၤဝဲဒၣ်သ့န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ် ကစၢ်ယွၤအကလုၢ်ကထါ ဖဲဒၤနံးယ့လး 37 န့ၣ် ပကဖးဒီးမၤကတၢၢ်က့ၤန့ၣ်လီၤ. ဒၤနံးယ့လး 37 န့ၣ် ပကထံၣ်ဘၣ်ဒၣ်ဖဲတၢ်ဂ့ၢ်ဖိတခါ ပကထံၣ်ဘၣ်ထဲလံ ဒၤနံးယ့လးသၢ အဆၢဖိ 17 န့ၣ်တဲလဲၣ်, ကွၢ်ကွၢ်, ယကစၢ်, ကဲဖးကွၢ်, ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီး မဲာ်အူက့ၤအဖးကပူၤသ့, ဒီးကမၤပူၤဖျဲးပှၤလၢနစုပူၤလီၤ. တၢ်တခါအံၤလီၤ. အဂ့ၢ်ဒ်လဲၣ်, စီၤပၤဘီၣ်ဒီးတၢ်ဂီၤန့ၣ် အိၣ်ဝဲဒၣ် အထီန့ၣ်အပျၢ် 60, အဒီးဃီန့ၣ်ဃုပျၢ်, ဒီးဖးကွၢ်လၢအဆၢဖိ 6 န့ၣ် အဃိသတး ဆီဆီဆီ ဖးကွၢ်, 6 န့ၣ် ဖဲဒၣ်ပှၤလၢအတဘါထီၣ်တထွံၣ်လီၤအသး ဒီးတဘါထီၣ်ဘၣ်ဝဲတဂၤလၢ်လၢ်န့ၣ် တၢ်ကတ့ၢ်လီၤ. မုၣ်ကီၤလံၢ်န့ၣ် ဘၣ်အသးလၢနကဘါထီၣ်အီၤ, ဘၣ်ဆၣ်တနံၤအံၤ ယွၤအဖိလၢအဘါထီၣ်ကစၢ်ယွၤန့ၣ် အိၣ်ဒီးတၢ်မုၢ်လၢ်လၢလၢပှဲၤပှဲၤလၢတၢ်မနုၤလဲၣ်, ကစၢ်ယွၤမၤပူၤဖျဲးအီၤသ့ဝဲဒၣ်ကိးဆၢကိးကတီၢ်ဒဲးန့ၣ်လီၤ. အဂ့ၢ်ဒ်လဲၣ်, အဝဲသ့ၣ်အတၢ်ထူၣ်ဖျဲးန့ၣ်မ့ၢ်ဒၣ် တၢ်အးလီၤသးလၢကစၢ်စုပူၤလၢာ်လၢာ်ဆ့ဆ့လီၤ. ကစၢ်ယွၤတသးပ့ၤနီၣ်နၤလၢမ့ၣ်အူကပူၤဘၣ်, တသးပ့ၤနီၣ်နၤလၢတၢ်ဃ့ၢ်မှံဟးဖျိးဘၣ်, တသးပ့ၤနီၣ်နၤလၢတၢ်ဆူးတၢ်ဆါဘၣ်. တသးပ့ၤနီၣ်နၤလၢဖးဆါကျါစ့ၢ်ကီးဘၣ်. တသးပ့ၤနီၣ်စ့ၢ်ကီးနၤလၢတၢ်ဆူးတၢ်ဆါလီၢ်မံခိၣ်ဘၣ်. မ့မ့ၢ်တခီ အဝဲဒၣ်အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢအိၣ်ဒီးတၢ်တူၢ်တၢ်အၢၣ်လီၤလၢပှၤလၢ အဝဲဒၣ်တ့ဝဲကိးဂၤဒဲးလီၤ. န့ၣ်မ့ၢ်ထါညါအံၤ ကစၢ်ယွၤကလုၢ်ကထါ လၢပမၤလိအီၤန့ၣ်လီၤ. မ်ယွၤကလုၢ်ကထါမူ ဒီးပကဒုးမူအီၤ, ဒီးပကအိၣ်မူကဲထီၣ်ကစၢ်ယွၤ ဒုးသးမံကစၢ်ယွၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.